Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December 27 သီနီၤ, 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ, အဝဲန့ၣ် ကျိခါကဘီယူၤတထံၣ်နီၤ, ကျိခါကဘီယူၤနီၤ, ပှၤကညီဖိဘၣ်သးပှ့ၤဝဲဒၣ်ကျိခါကဘီယူၤနီၤ. ယတဲပှၤကညီဖိနီၤ, ယတတဲဝဲဒၣ်လၢအဝဲန့ၣ် သုးမုၢ်ဘၣ်နီၤ. ဘၣ်မနုၤဃိလဲၣ်နီၤ, ယန့ၢ်ဘၣ်ဝဲဒၣ်နီၤ တၢ်သံကွၢ်ဒီဒူၣ်နီၤ, ပှၤတဘျုးဂၤလၢသံကွၢ်ယၤလၢနီၤ, ဘၣ်မနုၤဃိလၢနီၤ ပသုးမုၢ်ဒိၣ်ဒၣ်ဝဲ, ဘၣ်မနုၤဃိလၢပခိၣ်နၢ်ဒၣ်ဝဲ တပှ့ၤဝဲဒၣ်ကျိခါကဘီယူၤဘၣ်လဲၣ်နီၤ. ဒီးဘၣ်မနုၤဃိလၢခိၣ်နၢ်ဟဲထၢတိၢ်မၤဘူၣ်တနီၤတဲဒၣ်လၢ ကပှ့ၤကျိခါကဘီယူၤဒီးတပှ့ၤဘၣ်လဲၣ်နီၤ. အဃိသတးန့ၣ်နီၤ အဝဲန့ၣ် ပှၤတနီၤပှံၢ်ထီၣ်တၢ်နီၤ, ဒီးအဲၣ်ဒိးသံကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်အံၤလၢပှၤလၢထၢတိၢ်မၤဘူၣ်မ့ၢ်ဂ့ၤ, ဒီးအဲၣ်ဒိးသံကွၢ်လၢခိၣ်နၢ်မ့ၢ်ဂ့ၤနီၤ. ဒီးဘၣ်သ့ၣ်သ့ၣ်န့ၣ်နီၤ အဝဲန့ၣ် တၢ်ဆဲးကျၢတအိၣ်ဝဲဒၣ် direct ဘၣ်. အဃိသတးန့ၣ် အဝဲသ့ၣ်သံကွၢ်လၢပှၤလၢအမၤ social media, ဒီးညီနုၢ်န့ၣ် ပှၤပာ်ဒ့ၣ်ပာ်ကမၣ်ဝဲဒၣ် ပှၤလၢအမၤဝဲဒၣ် media သ့ၣ်တဖၣ်အံၤလၢ သုတကျါန့ၣ် သုတဲတၢ်ဆူသုထးခိၣ်ဃုနီၤ. ဘၣ်ဆၣ်ဒီးနီၤ အဝဲန့ၣ် ပှၤကမျၢၢ်အကလုာ်မ့ၢ်ဧါနီၤ အတၢ်သံကွၢ်နီၤ, ဒီးအဝဲန့ၣ် အဝဲသ့ၣ်မ့ၢ်သံကွၢ်ဒီး ပကဘၣ်ပာ်ဖျါန့ၢ်အီၤနီၤ. အဃိသတးန့ၣ် တၢ်သံကွၢ်ဝဲအံၤဟီဒ်န့ၣ်နီၤ တၢ်သ့ၣ်တဖၣ်လၢ ပှၤကမျၢၢ်တၢ်သံကွၢ်အိၣ်ထီၣ်အီၤဒ်န့ၣ် တမ့ၢ်ဝဲဒၣ်ယဘၣ်စံးဆၢဘၣ် ဒီးယစံးဆၢတဘၣ်ဘၣ်နီၤ. ဘၣ်မနုၤဃိလဲၣ် ယတမ့ၢ်ဝဲဒၣ်နီၤ ပှၤလၢအဝဲန့ၣ် အပၢဆှၢရဲၣ်သဲကတီၤဝဲဒၣ် အဝဲန့ၣ် ဘၣ်ဃးဝဲဒၣ်လၢသုးတၢ်လိၣ်သ့ၣ်တဖၣ်မ့ၢ်ဂ့ၤဘၣ်. ယတမ့ၢ်စ့ၢ်ကီးပှၤလၢအဒံးတၢ်သ့ဒီးအဝဲန့ၣ် ဖီၣ်ကျိသ့ဘၣ်နီၤ. ယတဖီၣ်ဘူးကျိနီတဘျီစ့ၢ်ကီးဘၣ်. ယဖီၣ်ဘူးလၢအဝဲန့ၣ် ကျိလၢအဝဲန့ၣ် Dollar Tree တခိၣ်တဘါတခါန့ၣ်လီၤနီၤ. အဃိသတးန့ၣ်နီၤ ယစံးဆၢတဘၣ်ဘၣ်နီၤ. ဘၣ်ဆၣ်ဒီးယသ့ၣ်ညါဝဲဒၣ်လၢနီၤ ပှၤကမျၢၢ်အကျါနီၤ အါမးန့ၣ် အသးဆူၣ်ဝဲဒၣ်ဒိၣ်မးလၢနီၤ ပသုးမုၢ်ဒိၣ်ဒၣ်ဝဲကအိၣ်ဝဲဒၣ်ဒီးကျိခါကဘီယူၤဝဲန့ၣ်နီၤ. အဃိသတးန့ၣ်နီၤ တၢ်သံကွၢ်လၢပခိၣ်နၢ်အဂီၢ်ဒ်န့ၣ်နီၤ ဘၣ်မနုၤဃိလၢပတပှ့ၤကျိခါကဘီယူၤဘၣ်လဲၣ်နီၤ. ပစ့တအိၣ်ဘၣ်ဟီဧါ, ပစ့မ့ၢ်တအိၣ်ဘၣ်ဟီဒ်န့ၣ် ပှၤကမျၢၢ်သ့ၣ်တဖၣ်တဲဒၣ်လၢအကဟ့ၣ်လီၤနီၤ. ဃ့အဝဲသ့ၣ်တဂၤတမၢန့ၣ် ကဟ့ၣ်လီၤဝဲကိးဂၤဒဲးလီၤနီၤ. မ့ၢ်ကပှ့ၤသပှၢ်တၢၢ်န့ၣ်နီၤ. အဃိသတးန့ၣ် ဃ့မ့ၢ်ဝံၤန့ၣ်ဘၣ်ပှ့ၤလီၤနီၤ. ဃ့ဝံၤမ့ၢ်တပှ့ၤဘၣ်ဒ်န့ၣ်နီၤ အဝဲန့ၣ် ပှၤပှံၢ်ထီၣ်တၢ်စ့ၢ်လီၤနီၤ. အဃိသတးန့ၣ် တခါနီၤ, ဒီးခံခါတခါန့ၣ်နီၤ အါစုအါဘျီန့ၣ် ပသးလီတၢ်မ့ၢ် ဘၣ်ဆၣ်ဒီးပသးလီတၢ်သ့ၣ်တဖၣ်အံၤ အကဲဘျုးဝဲဒၣ်ဒ်လဲၣ်ဒီး အတၢ်ကဲဘျုးန့ၣ် အိၣ်ဝဲဒၣ်ဆံးအါလဲၣ်ဒီးတအိၣ်ဝဲဒၣ်ဆံးအါလဲၣ်န့ၣ် ပသ့ၣ်ညါခဲလၢာ်ဧါနီၤ. မတၤခးဘူးကျိခါကဘီယူၤဖဲအံၤတဂၤလဲၣ် ယသံကွၢ်, မတၤခးလီၤတဲာ်ဘူးကဘီယူၤတဘ့ၣ်ဘ့ၣ်လဲၣ် ယသံကွၢ်နီၤ. ဘၣ်သ့ၣ်သ့ၣ်တအိၣ်နီတဂၤဘၣ်နီၤ. မ့ၢ်ဒၣ်လီၤလၢနီၤ ပဆိကမိၣ်ဝဲဒၣ်လၢတၢ်တခါအံၤမ့ၢ်အိၣ်ဒီးနီၤ ကဘီယူၤမ့ၢ်ဟဲဒီးပယါအီၤဒီးနီၤ အဝဲန့ၣ်ကလီၤတဲာ်နီၤ. ပတၢ်မုၢ်လၢ်အိၣ်ဝဲဒၣ်ဒ်န့ၣ်နီၤ. ဘၣ်ဆၣ်ဒီးနီၤ ပှၤလၢအခးဝဲဒၣ်သ့ၣ်တဖၣ်နီၤ, ပှၤလၢအနၢ်ပၢၢ်ဝဲဒၣ်သ့ၣ်တဖၣ်နီၤ, ပှၤလၢအနၢ်ပၢၢ်ဝဲဒၣ်သ့ၣ်တဖၣ်န့ၣ်နီၤ ကတဲဝဲဒၣ်ဒ်လဲၣ်နီၤ. ခိၣ်နၢ်သ့ၣ်တဖၣ်လၢအနၢ်ပၢၢ်ဝဲန့ၣ် ကတဲပျးပှၤဒ်လဲၣ်. အဝဲန့ၣ်အီၤဒ်န့ၣ် ပကဘၣ်ကနၣ်ဝဲက့ၤနီၤ, ပကဘၣ်ကနၣ်ဝဲက့ၤ အဝဲသ့ၣ်ကတဲဒၣ်ဒ်လဲၣ်နီၤ. အဝဲသ့ၣ်ကတဲဝဲဒၣ်လၢ အဘျုးအိၣ်ထဲအံၤဧါ ထဲန့ၣ်ဧါနီၤ, စီၤကွၢ်ဝဲန့ၣ်နီၤ အိၣ်ဒိးသန့ၤထီၣ်စ့ၢ်ကီးဝဲဒၣ်လၢတၢ်ခးန့ၢ်ဖီခိၣ်နီၤ. ဒီးအဂၤတမံၤန့ၣ်နီၤ ဘၣ်မနုၤဃိလၢနီၤ အဝဲန့ၣ် ကချ့ၣ်နီၤ KIA သ့ၣ်နီၤ ဒီးအဝဲန့ၣ် AA သ့ၣ်န့ၣ်နီၤ အဝဲန့ၣ်တခးလီၤတဲာ်ကဘီယူၤနီတဘ့ၣ်ဒံးဘၣ်လဲၣ်နီၤ. မ့ၢ်အတၢ်တအိၣ်ဘၣ်ဟီဧါ, မ့တမ့ၢ်အီၤဒ်န့ၣ်နီၤ အတၢ်မ့ၢ်တအိၣ်ဘၣ်န့ၣ် ဘၣ်မနုၤဃိတပှ့ၤဝဲဘၣ်လဲၣ်နီၤ, အတကဲဘျုးဘၣ်ဟီဧါနီၤ. အဃိသတးန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်သံကွၢ်လီၤနီၤ. They only know how to shoot with their own pistol. No, no, no. တဲကြီတၢ်လံနီၤ. အဃိသတးန့ၣ် သးလီပှ့ၤဒ်မ့ၢ်လံနီၤ, သးလီပှ့ၤဒ်မ့ၢ်လံနီၤ. ပပှ့ၤဒီးခးသပှၢ်တၢၢ်မ့ၢ်လီၤတဲာ်အီၤဒ်န့ၣ် တၢ်ဂ့ၤကီတအိၣ်ဘၣ်နီၤ. ပပှ့ၤအီၤန့ၣ် ပခးအီၤဒ်မ့ၢ်တလီၤတဲာ်နီတဘ့ၣ်အီၤန့ၣ် ပစ့လၢခီလီၤနီၤ. နာ်က့သ့ၣ် တမ့ၢ်ဝဲဒၣ်လၢယစံးဆၢဝဲဒၣ်သု သုတၢ်စံးဆၢဝဲအံၤသ့ဘၣ် ယတဲလံနီၤ. အဃိသတးန့ၣ် ကမျၢၢ်လၢမ့ၢ်သးဆူၣ်ဝဲနီၤ, မ့ၢ်သးဆူၣ်ဝဲန့ၣ်နီၤ, ပှၤလၢသုကဘၣ်ဆဲးကျၢန့ၣ် တမ့ၢ်ဝဲဒၣ် မုၢ်မုၢ်အ့လၢအတဲအါလၢ YouTube ဘၣ်နီၤ. သုဘၣ်ဆဲးကျၢဝဲဒၣ် ခိၣ်နၢ်လၢတၢ်မဲာ်ညါလၢအတီခိၣ်ရိၣ်မဲ ဒီးလၢအဝဲန့ၣ်ဟံးမူဟံးဒါသ့ၣ်တဖၣ်, ဒီးသုဘၣ်သံကွၢ်အဝဲသ့ၣ်နီၤ, တၢ်သံကွၢ်သ့ၣ်တဖၣ်နီၤ, အဝဲန့ၣ် ပသးလီဝဲဒၣ်နီၤ, အဝဲန့ၣ်ကျိခါကဘီယူၤ အပှ့ၤန့ၣ်ဆံးအါလဲၣ်, ပပှ့ၤန့ၢ်ဧါ, မ့ၢ်ဝံၤန့ၣ် ဘၣ်မနုၤဃိပတပှ့ၤလဲၣ်, ပှၤဆါဝဲအိၣ်ဧါ, တခိၣ်န့ၣ်ဆံးအါလဲၣ်, ပမ့ၢ်ခါန့ၣ်ကလီၤတဲာ်ပှဲၤဘ့ၣ်လဲၣ်နီၤ, ပမ့ၢ်အဝဲန့ၣ် တၢ်ဘၣ်ဘျုးအိၣ်ဝဲဒၣ်ဆံးအါလဲၣ်နီၤ, ပှၤလၢကခးန့ၢ်ဝဲအိၣ်က့ဧါနီၤ, ခဲကပှ့ၤဝံၤအီၤဒ်န့ၣ်နီၤ, ဒ်သိးမ့ၢ်အီၤလဲၣ်လီၤနီၤ, ပှ့ၤကဘီယူၤဝံၤနီတဘၣ်ဘၣ်ဘျီဒ်န့ၣ် ဆ့ၣ်နီၤကွၢ်ဒိၣ်နီၤ, အဃိသတးန့ၣ် တၢ်သံကွၢ်သ့ၣ်တဖၣ်လၢအရ့ဒိၣ်နီၤ, သုဘၣ်သံကွၢ်နီၤ, မ့ၢ်ဝံၤန့ၣ် ခိၣ်နၢ်လၢအဝဲန့ၣ် တၢ်မဲာ်ညါမ့ၢ်အၢၣ်လီၤသုနီၤ, လၢ okay နီၤ, ပကပှ့ၤလီၤဒ်န့ၣ်အီၤဒ်န့ၣ်နီၤ, အဝဲန့ၣ် သုဆၢလီၤစ့သ့မ့ၢ်ဧါနီၤ, အဃိသတးန့ၣ် မ့ၢ်သုဟးနၢ်ဟူလၢပှၤတဲလၢအံၤလၢန့ၣ်အီၤဒ်န့ၣ်နီၤ, သုခီၣ်ဆၢလီၤစ့အီၤဒ် ပှၤမ့ၢ်တပှ့ၤအီၤန့ၣ် သုသးဖိကဘၣ်ဒိမ့ၢ်နီၤ, အဃိသတးန့ၣ်နီၤ ယတအဲၣ်ဒိးလၢသုသးဖိကဘၣ်ဒိဘၣ်အဃိသတးန့ၣ်နီၤ, ယဒုးသ့ၣ်ညါသုမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ဘၣ်ဃးဝဲဒၣ်လၢနီၤ အဝဲန့ၣ်ကျိခါကဘီယူၤအဂီၢ်နီၤ, ခဲခဲအံၤဒ်န့ၣ် ပထၢဝဲဒၣ်လၢတၢ်လိၣ်နီၤ, တၢ်လိၣ်သပှၢ်တၢၢ်လီၤနီၤ, ဒီးတၢ်လိၣ်ဝဲအံၤန့ၣ် project ဝဲအံၤန့ၣ် ပမၤဝဲန့ၣ် တၢ်လိၣ်သပှၢ်တၢၢ် လၢအဝဲန့ၣ် ခိၣ်နၢ်လၢတၢ်မဲာ်ညါလၢသုးက့ဃုဒၣ်ဝဲလိၣ်ဘၣ်ဝဲ, ဒီးတၢ်လၢပလိၣ်ဘၣ်န့ၣ်အိၣ်လံ, ဒီးတၢ်လၢပထၢန့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်အံၤ, အဃိသတးန့ၣ် ပဒ့န့ၢ်ဘၣ်တၢ်သ့ၣ်တဖၣ်အံၤဟီဒ်န့ၣ်နီၤ, မုၢ်ဂံၢ်သးဖိဧါနီၤ, တကိးကျ့ဖိဧါနီၤ, တၢ်သ့ၣ်တဖၣ်န့ၣ် ပကဒိးန့ၢ်ဘၣ်နီၤ, ဘျီဒ်န့ၣ်နီၤ, ပကမၤအီၣ်ဝဲဒၣ်ခီနီဖိတၢ်ဖိမ့ၢ်နီၤ, လၢအဝဲန့ၣ်မဲာ်သဝီနီၤ, လၢလ့က့ၤကီၢ်နီၤ, အဝဲန့ၣ် ဒီးမ့ၢ်ဝဲဒၣ်တၢ်လၢယဒုးသ့ၣ်ညါသုနီၤ. Okay ဒီးခဲအံၤန့ၣ် မင်းအတွက်တော့ ဒီမှာ ရင်နာစရာလေးတွေ ကြည့်ပါဦး။ တသီတသန်းပဲ။ ရထားလမ်းနဲ့ တခါတည်း ရန်ကုန်ပေါက်လား၊ ဘယ်ရောက်မလဲမသိဘူး။ ရန်ကုန်လား၊ မန္တလေးလား။ တၢ်တခါအံၤန့ၣ် လီၤဂာ်ဝဲဒၣ်လၢအဝဲန့ၣ် နေပြည်တော် ဖဲန့ၣ်နီၤ, ဒီးနထံၣ်ဒၣ်ပယီၤသုးအဝဲန့ၣ် အသံချပ်ကားသ့ၣ်တဖၣ်နီၤ ရဲၣ်လီၤသးနီၤ. နေပြည်တော်လားတော့ မသိဘူး။ လို့ သေဖို့သာ မင်း တောင်းစီနေ မင်းအတွက် ကရင်လိုပဲ ကြည့်တာများလို့ ဒီစကားပြော ကားကြီးတွေ နည်းနည်းတော့မှ မဟုတ်တာ။ ကြည့်။ သေဖို့သာ ပြင်တော့ မအေလို့ မင်းအောင်လှိုင် လီးပဲ အဃိသတးန့ၣ် အဝဲန့ၣ် သံချပ်ကားသ့ၣ်တဖၣ်န့ၣ် ကလဲၤဝဲဒၣ်လၢဖဲလဲၣ်ဖဲလဲၣ်နီၤ, ဒီး who asked last time, I don't know, မတၤသံကွၢ်လဲၣ် တသ့ၣ်ညါဘၣ်နီၤ. Okay အဃိသတးန့ၣ်နီၤ, အဝဲန့ၣ်မ့ၢ်ဝဲဒၣ်နီၤ တၢ်သံကွၢ်သ့ၣ်တဖၣ်လၢပှၤကမျၢၢ်တၢ်သံကွၢ်အိၣ်ထီၣ် ဒီးခိၣ်နၢ်ကစံးဆၢဝဲနီၤ, အဝဲန့ၣ်မ့ၢ်နၢ်ဟူဝဲန့ၣ်နီၤ, ယၤဒ်စံးဆၢသုတဘၣ်ဘၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါဝဲဒၣ်တခါန့ၣ်လီၤနီၤ. ဒီးဖဲလၢအဝဲန့ၣ် ပပာ်ဖျါထီၣ်ဝဲဒၣ်တၢ်ကစီၣ်အဆၢကတီၢ်န့ၣ်နီၤ, ပနၢ်ဟူဘၣ်စ့ၢ်ကီးဝဲဒၣ်လၢနီၤ, အဝဲန့ၣ်ကီၢ်ပယီၤမင်းသားနီၤ, လၢအမံၤဟူသၣ်ဖျါလၢအမံၤမ့ၢ်ဝဲဒၣ် ပၢ်တကိၣ်ဒၣ်ဝဲနီၤ, တနံၤညါအံၤန့ၣ်နီၤ, ပယီၤသုးဒၣ်ဝဲန့ၣ်နီၤ, အဝဲန့ၣ်လိာ်ကွီၢ်ဝဲဒၣ်အီၤဒီး စံၣ်ညီၣ်ဆၢတဲာ်လီၤဝဲဒၣ် ဟ့ၣ်လီၤဝဲဒၣ်အီၤတၢ်စံၣ်ညီၣ်လၢကဘၣ်လီၤဘၣ်ဝဲဒၣ် ဃိးသၢနံၣ်ဒီးတၢ်မၤဃၢအစုနီၤ. ဒီးပၢ်တကိၣ်ဒၣ်ဝဲန့ၣ်နီၤ, လၢလါအ့ဖြ့ၣ်အပူၤဒၣ်ဝဲလံၤလံၤန့ၣ်နီၤ, ပယီၤသုးဖီၣ်ဃာ်ဝဲဒၣ်အီၤနီၤ, တဲဒၣ်လၢအပာ်ဃုာ်ဝဲဒၣ်လၢနီၤ, အဝဲန့ၣ် protest ဒီးအတဆးထီၣ်ဝဲဒၣ်ပှၤကမျၢၢ်အခံလၢက protest တၢ်, လၢတၢ်န့ၣ်အဃိန့ၣ် ပယီၤလိာ်ကွီၢ်ဝဲဒၣ်အီၤလၢနီၤ, လိာ်ကွီၢ်ဝဲဒၣ်အီၤလၢ ပုဒ်မ 505 နီၤ, ဒီးတနံၤညါအံၤန့ၣ်နီၤ, ပာ်လီၤဝဲဒၣ်နီၤ တၢ်စံၣ်ညီၣ်လၢပၢ်တကိၣ်န့ၣ်နီၤ, ကလီၤဘၣ်ဝဲဒၣ်ဃိးသၢနံၣ်ဃုာ်ဒီးတၢ်ဖံးတၢ်မၤဃၢအစုနီၤ, ဒီးပှၤဂၤလၢအမ့ၢ်ဒၣ်နီၤ, ပှၤမံၤဟူသၣ်ဖျါလၢကီၢ်ပယီၤလၢနီၤ, ပယီၤသုးထၢနုာ်ဝဲဒၣ်လၢဃိာ်ပူၤန့ၣ်နီၤ, director မင်းထက်ကိုကိုကြီးနီၤ, ဒီးလူရွှင်တော်နီၤ, ပှၤမၤလီၤနံၤတၢ်စှၤကနၤနီၤ, ဒီးပှၤကညီပှၤသးဝံၣ်တၢ်မံၤဟူသၣ်ဖျါစီၤဖိခွါနီၤ, ဒီးပှၤလၢအမ့ၢ်ဝဲဒၣ်မုၢ်ဂဲၤဒိခွါဂဲၤဒိနီၤ, လူမင်း ပြည်သူ့ဦး အင်္ဒြာကျော်ဇင် ရဲတိုက်နီၤ, ဒီးပှၤသးဝံၣ်တၢ်နီၤ, အစိၤတော်ပိုပို ဒီး beauty blogger ဝင်းမင်းသန်းနီၤ, လၢအင်းစိန်ဃိာ်ပူၤခဲအံၤန့ၣ်နီၤ, ပယီၤသုးဒုးဃာ်ဝဲဒၣ်အဝဲသ့ၣ်နီၤ, ဒီးယကမၢကမၣ်လၢအဝဲသ့ၣ်တပျၢ်လီၤဒံးဝဲဒၣ်နီၤ, အဝဲန့ၣ် အင်္ဒြာကျော်ဇင် ဒီး အင်္ဒြာကျော်ဇင် ဒီးအဝၤဘၣ်နီၤ, ဒုးဃာ်ဝဲဒၣ်အီၤခံဂၤလၢာ်နီၤ, ဖးယံာ်ကံလံမ့ၢ်နီၤ, အဃိသတးန့ၣ် တပျၢ်လီၤဝဲဒံးဘၣ်နီၤ. Why KNU PC, DKBA, BGF don't fight Myanmar Army yet နီၤ. Why ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ်နီၤ, ဘၣ်မနုၤဃိလဲၣ်န့ၣ်နီၤ, အအ့ၣ်အီၤတၢ်ဃံဘဲဝဲဒၣ်ဘၣ်ဆၢဘၣ်ကတီၢ်လီၤနီၤ. အဃိသတးန့ၣ် ယတဲတဲအီၤန့ၣ် ယတဲယကက့ၤလီၤဟးလၢအဝဲန့ၣ်ယိၤကီၢ် ယဝၤတဲယၤ, နကက့ၤဟးလၢယိၤကီၢ် နတဲန့ၣ် ပှၤကဘျၣ်နၤ ယတဲယမ့ၢ်ဟးန့ၣ် မတၤမးကွၢ်နီၣ်ယၤတဘၣ်ဘၣ်နီၤ, ပှၤဆိကမိၣ်ယၤလၢယဖးဒိၣ်ကံနီၤ, ယဟးထံၣ်န့ၣ် ဆံးဆံးဖိ ပှၤမးတထံၣ်ယၤဘၣ်နီၤ. အဃိသတးန့ၣ် ယတသ့ၣ်ညါဘၣ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် သုးမီၤစိရိၤမၤလီၤဖးပှၤနီၤ, သူဝဲဒၣ်နီၤ strategy လၢမၤလီၤဖးပှၤနီၤ, သွေးခွဲဝဲဒၣ်ပှၤလၢအနံၣ်အါလါအါအပူၤန့ၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ အခိၣ်နူာ်ပူၤန့ၣ်နီၤ ပယီၤသုးထၢနုာ်ဃာ်ဝဲဒၣ်တၢ်စုၣ်တၢ်ပျၢ်သ့ၣ်တဖၣ်အိၣ်နီၤ. ဒီးအဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ တၢ်ဒုးတၢ်ယၤကဲထီၣ်လၢကီၢ်ပယီၤဒီဘ့ၣ်, ပယီၤသုးမီၤစိရိၤမၤသံမၤဝီပှၤကမျၢၢ်လၢကီၢ်ပယီၤဒီဘ့ၣ်အၢအၢသီသီဒၣ်လဲာ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ တဟူးဂဲၤထီၣ်ဝဲဒံးဘၣ်နီၤ. ဒီးဘၣ်သ့ၣ်သ့ၣ်ကမ့ၢ်စ့ၢ်ကီးဝဲဒၣ်လၢနီၤ အဝဲသ့ၣ်ကဆီၣ်ထွဲဝဲဒၣ်နီၤ လၢအလီၢ်ခံဧါ, ဘၣ်မနုၤဃိလဲၣ် နမ့ၢ်ဟူထီၣ်အီၤဒ်န့ၣ် ပယီၤသုးကလဲၤမၤဝဲဒၣ်ပှၤကမျၢၢ်. အဃိသတးန့ၣ် ယနၢ်ပၢၢ်လၢပှၤတနီၤနီၤန့ၣ်နီၤ အဝဲန့ၣ်ပှၤတနီၤနီၤန့ၣ် ပှၤတနီၤနီၤစံးတၢ်န့ၣ်နီၤ အဝဲန့ၣ် တၢ်ကရၢကရိတနီၤနီၤန့ၣ် အဝဲသ့ၣ်တဖၣ်စီၤထံစီၤကွၢ်ဝဲဒၣ်အသးလၢကျဲဖဲန့ၣ်နီၤ လၢပှၤကမျၢၢ်အဂီၢ်အဃိန့ၣ်နီၤ တဟူထီၣ်ဝဲဘၣ်. ဘၣ်ဆၣ်ဒီးလၢအလီၢ်ခံန့ၣ် အဝဲသ့ၣ်ဟူးဂဲၤခူသူၣ်ဝဲဒၣ်အိၣ်စ့ၢ်ကီးမ့ၢ်နီၤ. There is more important stuff our front line need right now, chili and eggplants. အဝဲန့ၣ်အမ့ၢ်နီၤ တၢ်လၢပလိၣ်ဘၣ်ခဲအံၤနီၤ တၢ်သ့ၣ်တဖၣ်န့ၣ် အဃိသတးန့ၣ် ပကမၤန့ၢ်ဝဲဒၣ်မှံသးဖိနီၤ တကီၢ်ချ့ဖိ တကီၢ်သးဖိ တၢ်သ့ၣ်တဖၣ်န့ၣ် အလိၣ်ဒိၣ်ကတၢၢ်နီၤ. ဆိကမိၣ်စၢ်ဝဲနီၤ ပပှ့ၤဝဲဒၣ်နီၤ အဝဲန့ၣ် ကျိခါကဘီယူၤဖးဒိၣ်တဘ့ၣ်ယါနီၤ ပပှ့ၤလီၤဒ်န့ၣ် နဆီလီၤလၢတၢ်လီၢ်တတီၤ နခးန့ၢ်လီၤတၢ်လီၢ်ဖဲန့ၣ်တတီၤ လၢအဂၤအီၤဒ်န့ၣ်နီၤ ပှၤလိၣ်ဘၣ်ဝဲဒၣ်မှံဖိတၢ်ဖိသ့ၣ်မ့ၢ်တအိၣ်အီၤဒ်န့ၣ် နကမၤကၢ်လီၤ နကဆၢထၢၣ်ကွၢ်တၢ်ကၢ်အံၤဧါ. အဃိသတးန့ၣ်နီၤ တၢ်လၢအလိၣ်အဒိၣ်ခဲအံၤအီၤဒ်န့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်မ့ၢ်နီၤ. ဘၣ်ဆၣ်ဒီးပသးလီလီၤမ့ၢ်ဧါနီၤ ပတၢ်စုကဝဲၤမ့ၢ်အိၣ်အါန့ၣ် ဒ်ဂ့ၤလၢပဂီၢ်လီၤမ့ၢ်ဧါ ပသးလီလီၤ ဘၣ်ဆၣ်ဒီး ပကဘၣ်ကွၢ်ဝဲဒၣ်လၢတၢ်အိၣ်သးဖီခိၣ်တၢ်လိၣ်ဒိၣ်မတၤဒ်လဲၣ် ဒီးခိၣ်နၢ်လၢအနၢ်ပၢၢ်ဝဲဒၣ်နီၤ တၢ်ဒုးတၢ်ယၤအဂ့ၢ်နီၤ လၢအဝဲသ့ၣ်အတၢ်စုကဝဲၤအဂ့ၢ်အကျိၤန့ၣ် မ့ၢ်ခးလီၤကလုာ်အီၤဒ်န့ၣ် ပကဘၣ်ကနၣ်စ့ၢ်ကီးမ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပတၢ်ဒုးသ့ၣ်ညါနီၤ. ပကဘၣ်ဒုးလီၤနီၤ ပအိၣ်ခိးဝဲဒၣ်ထံဂုၤကီၢ်ဂၤတသ့ဘၣ် ပအိၣ်ခိးဝဲဒၣ်ကလုာ်ဂၤတသ့ဘၣ်နီၤ UN တဟဲမၤစၢၤပှၤလၢအဝဲန့ၣ်တၢ်ဒုးတၢ်ယၤဘၣ်နီၤ အမဲရကၤ တမ့ၢ်လၢ ကဟဲမၤစၢၤပှၤစ့ၢ်ကီးဘၣ် အဃိသတးန့ၣ် မုၢ်လၢ်တဂ့ၤနီၤ ပကဘၣ်ဆၢထၢၣ်လၢပကစၢ်အဂီၢ်လီၤ. Who put them in jail နီၤ ပှၤဖီၣ်အီၤန့ၣ်မ့ၢ်ဒၣ်ပယီၤသုးလီၤနီၤ ပယီၤသုးမီၤစိရိၤလီၤနီၤ အဃိသတးန့ၣ် ဖဲလၢ protest ကဲထီၣ်ဝဲဒၣ်နီၤ လၢလါ February ထီၣ် 1 သီ ဖဲန့ၣ်န့ၣ် ဝံၤအလီၢ်ခံနီၤ 6 သီဝံၤန့ၣ် ပှၤကမျၢၢ် protest ကီၢ်ပယီၤဒီဘ့ၣ်န့ၣ် ပယီၤသုးဖီၣ်ဃာ်ဝဲဒၣ်ပှၤလၢအကလးညါမ့ၢ်နီၤ ကယၢပှၤလၢ protest ကယၢပှၤလၢအထီဒါဝဲသ့ၣ် ကယၢပှၤလၢအပာ်ထီၣ်တၢ်ဂီၤလၢ social media လၢ support ဝဲဒၣ်ပှၤ protest သ့ၣ်န့ၣ် အဝဲသ့ၣ်ဖီၣ်ဝဲဒၣ်ခဲလၢာ်ခဲဆ့နီၤ. ဒီးယဟ့ၣ်ခီဟ့ၣ်နီၤတၢ်အကျါန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်နီၤ အဝဲန့ၣ် ကညီမုၢ်သးစၢ်နီၤ လၢဖျိစိနီၤ ဒီးပသ့ၣ်ညါဝဲဒၣ်လၢနီၤ ပှၤကညီသးစၢ်လၢအဖျိစိအိၣ်ဝဲဒၣ်အါမးနီၤ ဘၣ်ဆၣ်ဒီးပတသ့ၣ်ညါအဝဲသ့ၣ်ဘၣ်နီၤ အဃိသတးန့ၣ် တဘျီတခီၣ်န့ၣ်နီၤ ပတ share ဘၣ်ဝဲဒၣ်အဝဲသ့ၣ်အဂ့ၢ်အကျိၤဘၣ်နီၤ ဒီးအဝဲန့ၣ်နီၤ မ့ၢ်ဒၣ်ပှၤကညီမုၢ်လီၤနီၤ ဒီးပှၤကညီမုၢ်ဒိၣ်တၢ်ဂ့ၤတဘၢဘၢညါအံၤန့ၣ် ယထံၣ်ဘူးဒၣ်ခဲအံၤလီၤနီၤ အဃိသတးန့ၣ် သုမ့ၢ်သ့ၣ်ညါအီၤန့ၣ် လဲၤတဲဘၣ်အီၤတထံၣ်နီၤ နဒိၣ်တၢ်ဂ့ၤလီၤကၠီၤညါနီၤ တဲဝဲဒၣ် ဒိၣ်တၢ်ဂ့ၤတုၤလၢအဝဲန့ၣ် အအ့ၣ်နၢမူအဆံၣ်နၢမူ အဝဲတဲကမ့ၢ်ဒၣ်ကဲအံၤလီၤနီၤ အဃိသတးန့ၣ် ပှၤကညီမုၢ်နီၤ အဝဲန့ၣ် ဒီပုၢ်ဝဲၢ်မုၣ်ဝဲအံၤန့ၣ် အမံၤမ့ၢ်ဝဲဒၣ်လၢက့ကျိာ်နီၤ ဒီးခဲအံၤန့ၣ် အဝဲကဲဝဲဒၣ်နီၤ Midtown, sorry, Midtown Utica Community Center နီၤ MUCC Executive Director မ့ၢ်နီၤ အကဲဝဲဒၣ် Director နီၤ ဒီးအဝဲန့ၣ်နီၤ ဖျိထီၣ်ဝဲဒၣ်နီၤ college ကၠိလၢ MT န့ၣ် ပကိးလၢ Mount Holyoke နီၤ Holyoke College ဒီးအဝဲနီၤ ဒိးန့ၢ်ဘၣ်စ့ၢ်ကီးဝဲဒၣ် scholarship လၢမၤလိတၢ်လၢယိၤကီၢ်လၢအမ့ၢ်ဒၣ် Fulbright Scholarship နီၤ ဒီးအဝဲခဲအံၤန့ၣ် ဟဲက့ၤဝဲဒၣ်လၢ Utica ဒီးမၤဝဲဒၣ် ဟံးန့ၢ်ဘၣ်ဝဲဒၣ်မူဒါလၢအမ့ၢ်ဝဲဒၣ်နီၤ MUCC နီၤ Executive Director နီၤ အဃိသတးန့ၣ် Executive Director န့ၣ်နီၤ အဝဲအမူဒါန့ၣ်နီၤ ကမ့ၢ်ဝဲဒၣ်ဒ်သိးနီၤ ရဲၣ်သဲကတီၤကွၢ်အဝဲန့ၣ် ဘၣ်ဃးဒၣ်တၢ်သူဝဲဒၣ်ကျိၣ်စ့သ့ၣ်တဖၣ်မ့ၢ်ဂ့ၤ, ဒီးတၢ်ကတဲာ်ကတီၤဝဲဒၣ်နီၤ အဝဲန့ၣ် တၢ်သူၣ်ထီၣ်နီၤ physical space မ့ၢ်နီၤ စံးတၢ်န့ၣ် တၢ်သူၣ်ထီၣ်ဝဲန့ၣ်နီၤ တၢ်လီၢ်တၢ်ကျဲနီၤ သ့ၣ်တဖၣ် ဒီးတၢ်လိၣ်တၢ်လဲသ့ၣ်တဖၣ်နီၤ ဃုာ်ဒီး volunteer နီၤ ပှၤလၢအလဲၤမၤစၢၤ volunteer သ့ၣ်တဖၣ်နီၤ အဃိသတးန့ၣ် အဝဲ oversee ဝဲဒၣ်နီၤ committee သ့ၣ်တဖၣ်နီၤ ဒီးထံၣ်လိာ်သးဒီးအဝဲန့ၣ် board director နီၤ အဝဲန့ၣ် committee သ့ၣ်တဖၣ် board director သ့ၣ်တဖၣ် ဒီးကွဲးဝဲဒၣ် grant နီၤ စံးတၢ်န့ၣ် ကွဲးထီၣ်တၢ်မၤစၢၤ စ့လၢပဒိၣ်တၢ်မၤစၢၤသ့ၣ်မ့ၢ်ဂ့ၤနီၤ fundraising တၢ်သ့ၣ်တဖၣ်နီၤ အဃိသတးန့ၣ် မူဒါဖးဒိၣ်နီၤ ဒီးယထံၣ်ဝဲဒၣ်အဃိန့ၣ် ယဘၣ်သး share မ့ၢ်နီၤ ဒီးပှၤအိၣ်လၢ Utica သ့ၣ်တဖၣ် ဘၣ်သ့ၣ်သ့ၣ်ကသ့ၣ်ညါဒီပုၢ်ဝဲၢ်မုၣ်အဝဲန့ၣ် က့ၤကျိၣ်ဝဲအံၤစ့ၢ်ကီးလီၤနီၤ ဒိၣ်တၢ်ဂ့ၤဒီးဖျဲၣ်နီၤ ကဘၣ်မ့ၢ်ဝဲဒၣ်ကန့ၣ်မ့ၢ်နီၤ beauty with brain မ့ၢ်ဧါနီၤ ဒိၣ်တၢ်ဂ့ၤအိၣ်ဒီးခိၣ်နူာ်မ့ၢ်နီၤ. All Karen beautiful နီၤ, အတဲဒၣ်ဆူၣ်ဒ်သိးယၤဒ်, တကွၢ်တဂ့ၤဘၣ်နီၤ, တဲပၠးနံၤပၠးနီၤ. Someone should go marry a rich guy like Jeff Bezos so we can buy rocket to shoot Jeff. Jeff Bezos မ့ၢ်အဲၣ်ယၤန့ၣ်နီၤ ယကလဲၤမၤတထံၣ်နီၤ, လၢအတအဲၣ်ဘၣ်ဘၣ် ဘၣ်ဃုလၢပှၤကညီမုၣ်လၢအဒိၣ်တၢ်ဂ့ၤဒိၣ်ထီၣ်စဲးနီၤ, ယၤအီၤဒ်န့ၣ် ယစုဖုခီၣ်ဖုၣ်လီၤနီၤ, အိၣ်လီၤတဲသ့တခါလီၤနီၤ, ယထီၣ်ကၠိခါန့ၣ်နီၤ, ယသကိးဆၢကတီၢ်ထူၣ်လၢအဝဲန့ၣ် Saint Paul နီၤ, တဲဝဲဒၣ်လၢ ဒိၣ်ပိာ်မုၣ်ဒီးတဂ့ၤနီၤ, စုဖုခီၣ်ဖုၣ်နီၤ, တဲဒၣ် အိၣ်လီၤတဲအသ့တခါလီၤနီၤ, တဲအမ့ၢ်သ့ဘၣ်ဒ်တဲဒၣ် သးဘုလါမးတယူၤဘူးဘၣ်နီၤ. Jeff Bezos မ့ၢ်အဲၣ်ယၤန့ၣ် ယလဲၤမၤတထံၣ်နီၤ. Bill Gates နီၤ, အသးပှၢ်သ့ၣ်မတၤသ့ၣ်ဂ့ၤနီၤ, အဝဲန့ၣ် မ့ၢ်န့ၢ်ဘၣ်စ့လၢအဝဲန့ၣ် ပှ့ၤကျိခါကဘီယူၤန့ၣ်ဝံၤလီၤ ကမၤတထံၣ်နီၤ, ဘၣ်မၤကန့ၣ်ဟီ တၢ်ခါန့ၣ် သးကူာ်ဟဲထီၣ်ဒီးကန့ၣ် နၢ်ကၠိဂၤဒီးလံနီၤ. Okay, အဝဲန့ၣ်မ့ၢ်ဝဲဒၣ်နီၤ ဟ့ၣ်ခီဟ့ၣ်နီၤနီၤ, ဘၣ်ဃးဝဲဒၣ်လၢကညီသးစၢ်နီၤ လၢအဖျိစိလဲၤထီၣ်လဲၤထီသ့ၣ်တဖၣ်နီၤ, ပသ့ၣ်ညါလၢအမဲရကၤပူၤန့ၣ် အိၣ်ဝဲဒၣ်အါမးနီၤ, အိၣ်ဝဲဒၣ်အါမးလၢအဝဲန့ၣ် တနီၤန့ၣ်လၢသုးပူၤနီၤ, တနီၤန့ၣ်လၢအဝဲန့ၣ် မၤတၢ်လၢ community ပူၤ, အိၣ်လၢကၠိလၢကီၢ်လၢ nurse သ့ၣ်တဖၣ် အိၣ်အါမးနီၤ, တဘျီညါအံၤန့ၣ်နီၤ ပတသ့ၣ်ညါဘၣ်နီၤ. Thank you. ဒိးတၢ်ဂ့ၤဧါန့ၣ် တဖုမ့ၢ်ကါနီတဘျီဘၣ်နီၤ, ယသကိးတဲယၤတဲလီၤတၢ်ကစီၣ်ဒီးနီၤ, မၤလီၤအဲၣ်လီၤကွံဂီၢ်နသးတဲဂီၢ်တၢ်ကလုာ်ကၢ်ဒီး ဖုမဲာ်ဖုနၢ်ဂီၢ်ကဲ, မ့ၢ်သးပှၢ်တဃဲၤတဲထီၣ်ဒ်သိးဒိၣ်ဒိၣ်နီၤ. Okay, လၢခံကတၢၢ်တခါန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, ဘၣ်ဃးဝဲဒၣ်လၢနီၤ ပိာ်မုၣ်ပိာ်မၢၤသနၢၣ်ပၤတစဲးဖိနီၤ, ဒီးပိာ်မုၣ်ပိာ်မၢၤသနၢၣ်ပၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤ ဘၣ်ဃးဝဲဒၣ်လၢကီၤလၤသူကီၢ်န့ၣ် တဲဒၣ်လၢ ပှၤပိာ်မုၣ်သ့ၣ်တဖၣ်န့ၣ်နီၤ ကၢသံလိာ်သးနီၤ, မၤသံလိာ်သးမ့ၢ်နီၤ, commit ဝဲဒၣ် suicide န့ၣ်နီၤ အိၣ်ဝဲဒၣ်အါမးနီၤ, ဒီး ပကကွၢ်ဝဲဒၣ် ဟ့ၣ်ခီဟ့ၣ်နီၤဝဲဒၣ်တစဲးနီၤ, ဝဲန့ၣ် ဒီး ကီၢ် India နီၤ အပဒိၣ်နီၤ လၢအထၢဝဲဒၣ် ဘၣ်ဃးဝဲဒၣ်လၢတၢ်မူတၢ်ရၢ်နီၤ လၢအမံၤမ့ၢ်ဝဲဒၣ် NCRB ကရၢဒၣ်ဝဲန့ၣ်နီၤ ထုးထီၣ်ဝဲဒၣ်နီၤ နီၣ်ဂံၢ်နီၣ်ဒွးနီၤ လၢကီၢ် India ဒၣ်ဝဲန့ၣ် အပူၤကွံာ်တနံၣ်န့ၣ်နီၤ ပိာ်မုၣ်ပိာ်မၢၤလၢနီၤ အဖျီသးဝံၤမ့ၢ်နီၤ စံးတၢ်န့ၣ် ပှၤလၢအဆီဟံၣ်ဆီဃီဝံၤ အမၤသံလိာ်သးန့ၣ် အိၣ်ဝဲဒၣ်နီၤ 22372 ဂၤညါနီၤ, ဒီးအဝဲန့ၣ်နီၤ ပှၤမၤသံလိာ်သးဒ်အံၤနီၤ ပိာ်မုၣ်လၢမၤသံလိာ်သးဒ်အံၤန့ၣ်နီၤ အမျးကယၤန့ၣ်နီၤ အါထီၣ်ဝဲဒၣ် 61 မျးကယၤညါနီၤ, လၢ 2020 အပူၤဒၣ်ဝဲန့ၣ်နီၤ ကီၢ် India ထံကီၢ်ဒီတဘ့ၣ်ဒၣ်ဝဲန့ၣ်နီၤ ပှၤလၢအမၤသံလိာ်သးန့ၣ် အိၣ်ဝဲဒၣ်နီၤ 153,052 မ့ၢ်နီၤ, အဝဲန့ၣ်နီၤ လၢအကျါန့ၣ်နီၤ 14 မျးကယၤန့ၣ် မ့ၢ်ဝဲဒၣ်ပိာ်မုၣ်သ့ၣ်တဖၣ်နီၤ, ဒီးပိာ်မုၣ်သ့ၣ်တဖၣ်န့ၣ်နီၤ စးထီၣ်ဒၣ်လၢ 1997 ဒၣ်ဝဲနီၤ NCRB ဒၣ်ဝဲန့ၣ်နီၤ အဝဲသ့ၣ်ပာ်ဖှိၣ်ဝဲဒၣ် ထၢဖှိၣ်ဝၣ်ဖှိၣ်ဝဲဒၣ် နီၣ်ဂံၢ်နီၣ်ဒွးသ့ၣ်တဖၣ်လၢ ပိာ်မုၣ်သ့ၣ်တဖၣ်လၢအဆီဟံၣ်ဆီဃီမၤသံလိာ်သးန့ၣ်နီၤ အိၣ်ဝဲဒၣ်နီၤ 20000 ဘျဲၣ်ညါနီၤ, လၢ 2009 အပူၤန့ၣ်နီၤ အိၣ်ဝဲဒၣ် 25092 ထဲန့ၣ်ညါနီၤ, ဒီး ပိာ်မုၣ်သ့ၣ်တဖၣ်န့ၣ်နီၤ ဘၣ်မနုၤဃိလၢနီၤ အဘၣ်မၤသံလိာ်အသးလဲၣ်နီၤ, ပိာ်မုၣ်သ့ၣ်တဖၣ်အံၤ ဘၣ်မနုၤဃိလၢနီၤ အဘၣ်ကူၣ်သံလီၤက့ၤအသးလဲၣ်နီၤ, ကဲဝဲဒၣ်လၢဟံၣ်ပူၤဃီပူၤန့ၣ်နီၤ တၢ်စုဆူၣ်ခီၣ်တကးအိၣ်နီၤ, တၢ်စုဆူၣ်ခီၣ်တကး တၢ်ဆီၣ်တံၢ်မၤနၢၤတကးဒံးဘၣ်ပိာ်မုၣ်သ့ၣ်တဖၣ်န့ၣ်နီၤ အိၣ်ဒၣ်လၢနီၤ ဟံၣ်ဝါမ့ၢ်ဝံၤအီၤန့ၣ်န့ၣ် အတၢ်မၤမ့ၢ်ဒၣ်ဘၣ်ဖီမ့ၤတ့ၢ်မ့ၢ် တၢ်အိၣ်မူန့ၣ်လၢာ်ကွံာ်ဝဲဒၣ်လၢနီၤ တၢ်ဖီအီၣ်လီၢ်အပူၤလီၤနီၤ, အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အစိတ်ဓာတ်ကျနီၤ တူၢ်ဘၣ်ဝဲဒၣ်ဒ်သိးသးတဟီၣ်လီၤကၢ်နီၤ န့ၣ် လီၤဂာ်ဒ်သိးသးတၢ်ဆါပိာ်စၢ်ကန့ၣ်နီၤ, ဒီးအဝဲသ့ၣ်တဖၣ်ထံၣ်လီၤဂာ်ဒ်သိးတၢ်မုၢ်လၢ်တအိၣ်လၢၤလၢအဂီၢ်ဘၣ်နီၤ, အဃိသတးန့ၣ်နီၤ အဝဲသ့ၣ်တဖၣ်စၢသံလီၤဝဲဒၣ်သးနီၤ, မၤသံလီၤဝဲဒၣ်သး အီသံလီၤသးလၢကသံၣ်ဧါဒ်ဒံးဘၣ်သ့ၣ်မ့ၢ်နီၤ အိၣ်ဝဲဒၣ်အါမးန့ၣ်လီၤနီၤ, ဒီး လၢ 1998 တုၤဝဲဒၣ်လၢ 2014 န့ၣ်နီၤ ကီၢ် India နီၤ ဟံၣ်ဒူၣ်ဃီထၢနီၤ ခံကကွဲၢ်ဒီးလွံၢ်ကလီၢ်ဘျဲၣ်န့ၣ်နီၤ ပှၤ 14 ကကွဲၢ်တဝဲထဲန့ၣ်န့ၣ်နီၤ အဝဲသ့ၣ်တၢ်ခိးကွၢ်ဝဲဒၣ်အဝဲသ့ၣ်နီၤ တၢ်မၤသံလိာ်သးအယူၢ်နီၤ အ rate န့ၣ် အိၣ်ဝဲဒၣ်ဆံးအါလဲၣ်နီၤ အိၣ်ဝဲဒၣ်လၢအမျးကယၤ 30 ထဲန့ၣ်ညါနီၤ, ဒီးပိာ်မုၣ်ပိာ်မၢၤသ့ၣ်တဖၣ်အံၤန့ၣ်နီၤ ဒ်သိးအဝဲသ့ၣ်တဖၣ်ကထူၣ်ဖျဲးထီၣ်ဝဲဒၣ်လၢဟံၣ်ပူၤဃီပူၤတၢ်စုဆူၣ်ခီၣ်တကးနီၤ, ဒီးလၢတၢ်ဆီၣ်တံၢ်မၤနၢၤန့ၣ်နီၤ လိၣ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့နီၤ, ဘျီဒ်န့ၣ်နီၤ အဝဲန့ၣ် ကစၢ်တၢ်ဟဲနုာ်မ့ၢ်နီၤ, ဒီးနကဲပိာ်မုၣ်သ့ၣ်တဖၣ်န့ၣ် နအိၣ်လၢဟံၣ်အီၤဒ်န့ၣ် ပှၤတဲနၤဒ်လဲၣ်, အိၣ်ဟံၣ်ဒီးနံၤတမၤတၢ်နီတမံၤဘၣ်, လဲၤန့ၢ်အီၤန့ၣ် နအိၣ်ဟံၣ်ဒီးန့ၣ် နဝးလီၤနခံမးတချုးဘၣ်နီၤ, နဘၣ်မၤဒုးအီၣ်နဖိတၢ် နဖိအ့ၣ်ဆါ နဖိဟီၣ်ဧါ နဖိက့ၣ်ဧါ နဖိဘၣ်လဲၤ appointment ဧါနီၤ, ဘျီဒ်န့ၣ် တၢ်လိၣ်လၢအံၤလၢန့ၣ် ဒီနံၤန့ၣ်မ့ၢ်နီၤ နမၤတၢ်မးတချုးဘၣ်နီၤ. လၢဟါလီၤခီမး နဆိကမိၣ်နကအိၣ်ဘှံးတထံၣ်နီၤ, နဆ့ၣ်နီၤလီၤထံၣ်အီၤန့ၣ်န့ၣ် နဝၤဟဲက့ၤအီၤန့ၣ် ထံၣ်လၢနဆ့ၣ်နီၤလီၤဒီးတဲလၢ နအိၣ်လၢဟံၣ်နမၤတၢ်နီတမံၤဘၣ်နီၤ. အဃိသတးန့ၣ် ယမၢယဝၤအိၣ်လၢဟံၣ်နီၤ, အဃိန့ၣ် ယက့ၤဟံၣ်ကိးမုၢ်နွံဒဲး ယတဲအီၤလၢ နအိၣ်ဟံၣ်နတမၤနီတမံၤဘၣ်. လၢညါန့ၣ် ပှၤတဲယၤခဲအံၤန့ၣ် ဘၣ်လၢယတဲယၤ နအိၣ်ဟံၣ်နတမၤနီတမံၤယၤနီၤ. အဃိသတးန့ၣ် မ့မ့ၢ်လၢပှၤကညီအကျါဒ်န့ၣ်နီၤ ပှၤလၢအတူၢ်ဘၣ်တၢ်စုဆူၣ်ခီၣ်တကးန့ၣ် အိၣ်စ့ၢ်ကီးနီၤ, ဒီးတနီၤနီၤန့ၣ်နီၤ လၢအဝဲအဒံၣ်ဖိအဂီၢ်မ့ၢ်နီၤ တအဲၣ်ဒိးလီၤဖးဘၣ်နီၤ, လၢတၢ်န့ၣ်အဃိန့ၣ် ကျဲးစၢးတူၢ်ဝဲဒၣ်အိၣ်နီၤ. အဃိသတးန့ၣ် ပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ် support လိာ်သးနီၤ, ပကဘၣ်အဝဲန့ၣ်ကွၢ်ထွဲလိာ်သးနီၤ, အဝဲန့ၣ်ယတဲဒၣ်မ့ၢ်နီၤ ပိာ်မုၣ်သ့ၣ်တဖၣ်တၢ်တူၢ်ဘၣ်အိၣ်ဝဲဒၣ်အါမးနီၤ. အဃိသတးန့ၣ် ဂ့ၤဝဲဒၣ်လၢတဘျီတခီၣ်န့ၣ်နီၤ ပပာ်ဖှိၣ်လိာ်သးန့ၣ် ပတဲအီၤပဝၤအဂ့ၢ်မ့ၢ်နီၤ. အဃိသတးန့ၣ် ဒ်သိး သးကလီၤဟိဝဲဒၣ်တစဲးဖိမ့ၢ်ဧါနီၤ, မ့တမ့ၢ် ပှၤ ပဝၤသ့ၣ်တဖၣ်အံၤန့ၣ်နီၤ ပှၤတနီၤနီၤအဝၤလၢပ့ၢ်ဆှါန့ၣ်အိၣ်န့ၣ်နီၤ, ပှၤတနီၤနီၤလၢအဝၤလၢတပ့ၢ်တဆှါဘၣ်န့ၣ် ပှၤနဘၣ်တဲဘၣ်န့ၣ်နီၤ လီၤဂာ်ဒ်သိးလၢနဖိတဂၤလီၤနီၤ, နဖိမ့ၢ်အိၣ်ဝဲဒၣ် ခံဂၤန့ၣ် ပာ်ဃုာ်ဒီးနဝၤတဂၤန့ၣ် နဖိအိၣ်ဝဲဒၣ်သၢဂၤနီၤ. အဃိသတးန့ၣ်နီၤ လၢတၢ်ဂ့ၢ်အါမံၤအါမံၤ ဒီးအဂၤတမံၤန့ၣ်နီၤ ပဝဲပိာ်မုၣ်သ့ၣ်တဖၣ်န့ၣ်နီၤ ပကဘၣ်ကျဲးစၢးနီၤ မၤလဲၤထီၣ်လဲၤထီသးထီဘိလီၤနီၤ. လၢယအိၣ်ဒံးဆံးဖိဆံးခါန့ၣ်နီၤ ယဖိဆံးက့ၤ ယထီၣ်ကၠိက့ၤ ယမၤတၢ်မၤက့ၤနီၤ. ပှၤမ့ၢ်ထံၣ်န့ၢ်ပှၤတဲယၤလၢ အိ ယဝၤဆှၢယၤကၠိဒ်အံၤဒ်ဘၣ်လီၤနီၤ. ယကစၢ်မ့ၢ်အိၣ်လၢဟံၣ်တ့ဖိတဂၤဝံၤတဂၤန့ၣ် တၢ်ဂ့ၢ်ကီတအိၣ်ဘၣ်, နာ်က့ယသ့ၣ်ညါလီၤနီၤ ယကဘၣ် improve ယဘၣ် develop ယသးမ့ၢ်နီၤ. အဃိသတးန့ၣ် ယမၤတၢ်က့ၤ ယထီၣ်ကၠိက့ၤ ယကွၢ်ဖိက့ၤ ယမၤခဲလၢာ်မ့ၢ်နီၤ. ဒီး နကဘၣ်အိၣ်ဝဲဒၣ်လၢအဝဲန့ၣ် financial အဝဲန့ၣ် independent မ့ၢ်နီၤ. နကစၢ်တၢ်ဟဲနုာ်ကဘၣ်အိၣ်စ့ၢ်ကီးက့ၤမ့ၢ်နီၤ. ဘၣ်မနုၤဃိလဲၣ် နတၢ်ဟဲနုာ်မ့ၢ်တအိၣ်ဘၣ်န့ၣ်နီၤ နသ့ၣ်ညါလီၤနီၤ. နတၢ်ဟဲနုာ်မ့ၢ်တအိၣ်ဘၣ်န့ၣ်နီၤ အစုအဘျီန့ၣ်နီၤ နမ့ၢ်ဒိးသန့ၤသးလၢနဝၤတၢ်ဟဲနုာ်တခါန့ၣ် တခံသၢ နဝၤအဝဲန့ၣ် တၢ်ဖံးတၢ်မၤမ့ၢ်တအိၣ်လၢၤန့ၣ် တၢ်ကီတၢ်ခဲကဘၣ်က့ၤ အဒိနမ့ၢ်ဒိးန့ၢ်ဘၣ်ပိာ်ခွါတနီၤလၢနီၤ အတနၢ်ပၢၢ်နလုၢ်နပှ့ၤဘၣ်ဒီး မ့ၢ်တဲနၤလၢနအိၣ်ဟံၣ်နစ့တအိၣ်ဘၣ်ဒ်အံၤဒ်ဘၣ်သ့ၣ်န့ၣ်နီၤ ဘၣ်ဒိဝဲဒၣ်နသူနသ့ၣ်က့ၤ ဘၣ်ဒိနသူနသးက့ၤနီၤ. ဒီးမ့မ့ၢ်ဝၤလၢနီၤ အအဲၣ်ဘၢနၤနီၤ မ့ၢ်ဝံၤန့ၣ် မ့မ့ၢ်ပှၤပိာ်ခွါလၢအတီၢ်နၤမၤဒၢၣ်နၤန့ၣ် တခံသၢနကဟးဃ့ၢ်အဂီၢ် နစ့တအိၣ်က့ၤဘၣ်နီၤ. အဃိသတးန့ၣ်နီၤ အိးထီၣ်နကစၢ်ဘၣ်နီၤ ယၤန့ၣ် ယကစၢ်ဘၣ်အိၣ်လီၤနီၤ. အဃိန့ၣ် ယဝၤပျံၤနီၤ တခံသၢန့ၣ် ယဒ်လီၤနီၤ ယစ့အိၣ်လီၤ တၢ်ဂ့ၢ်ကီတအိၣ်ဘၣ်နီၤ. အဃိသတးန့ၣ် တမ့ၢ်လၢပကဘၣ်မၤအၢမၤနးပှၤပိာ်ခွါဘၣ် နာ်က့ ပကဘၣ်ကတဲာ်ကတီၤပသး ပအဲၣ်ဒိးစံးတၢ်န့ၣ်နီၤ. ဘၣ်မနုၤဃိလဲၣ် ပထံၣ်လၢပှၤတူၢ်ဘၣ်တၢ်အါန့ၣ် မ့ၢ်ဝဲဒၣ်ပိာ်မုၣ်သ့ၣ်တဖၣ်လီၤမ့ၢ်နီၤ. ယတၢ်ကိၢ်ဂီၤမးမးလီၤနီၤ, ယပှ့ၤတၢ်ဖုတၢ်ကိၢ်ထဲအဂီၤလီၤနီၤ, သုမ့ၢ်တစံးနါဘၣ်န့ၣ် ယမၤတဘၣ်ဘၣ်နီၤ, ယမဲာ်ချံန့ၣ် ထံၣ်လီၤတၢ်ဂီၤတခါလီၤနီၤ, ယပှ့ၤတၢ်ဖုတၢ်ကိၢ်ထဲအဂီၤလီၤယၤန့ၣ် depression is real နီၤ, အဝဲန့ၣ် depression န့ၣ် အနီၢ်ကီၢ်လီၤနီၤ, တၢ်လၢ depression န့ၣ်နီၤ ပှၤတနၢ်ပၢၢ်ဘၣ်နီၤ, ပှၤလၢအဘၣ် depression န့ၣ် တဘျီခီန့ၣ် နတဲမးတသ့ဘၣ်နီၤ, ယၤယဘၣ် depression အိၣ်က့နီၤ, ယဘၣ် depression န့ၣ် ယအိၣ်လၢယလီၢ်လီၤ, ယတအဲၣ်ဒိးတဲအါဒီးပှၤနီတဂၤဘၣ်, ယဂဲၤ Facebook သ့ၣ်ယၤ ယကွၢ်လီၤသ့ၣ်ကန့ၣ်လီၤ, ပှၤမ့ၢ်ကိးယၤ phone ယတဖီၣ်ဘၣ်, ပှၤမ့ၢ်တဲယၤလၢ hello ကွဲ ယဟးတမုာ်ဘၣ်နီၤ, တအဲၣ်ဒိးမၤတၢ်နီတမံၤဘၣ်, depression မ့ၢ်ဘၣ်နၤန့ၣ်မ့ၢ်နီၤ, နသးတဟီၣ်န့ၣ်မ့ၢ်နီၤ, တအိၣ်လၢၤဘၣ်နီၤ, တၢ်လၢ depression န့ၣ် မ့ၢ်ဘၣ်နၤန့ၣ် လီၤဂာ်ဝဲဒၣ်ဒ်သိး ဟီၣ်ခိၣ်ချၢဝဲအံၤ တၢ်မုၢ်လၢ်လၢကန့ၣ်မ့ၢ်နီၤ, နတထံၣ်ဝဲဒၣ်တၢ်လၢအကမၤသးဖှံနၤနီတမံၤဘၣ်မ့ၢ်နီၤ. မီၤဆ့သူးသးလီအမါ နဆိကမိၣ်ယၤ ယကကဲမီၤဆ့သူးအမါန့ၣ် ယမ့ၢ်ကဲန့ၣ် ယကကဲလၢ Bill Gates သ့ၣ်မတၤသ့ၣ်အမါ, မီၤဆ့သူးအစ့အိၣ်လီၤတစဲးဖိလီၤဒီး နပှ့ၤကဘီယူၤတန့ၢ်ဒီး နပှ့ၤတၢ်မနုၤမးတန့ၢ်ဘၣ်, အစ့သ့ၣ်တဖၣ်န့ၣ် မ့ၢ်လီၤလၢပယီၤဟ့ၣ်အီၤလီၤဒီး နကမၤမတၤဒ်လဲၣ်, နမ့ၢ်သးလီဟံၣ်ဝၤဒီး ဟံၣ်လၢအကျိၤစ့အါယဲဒီး နမ့ၢ်ဘၣ်မၤလီၤနသူနသ့ၣ်ဒီး မၤလၢအကၢၤကီၢ်လိာ်သးယၤ That's right. Shout out to those who went through difficult time. You are doing great job. That's right. Karen lady, let's go chase Jeff Bezos, Elon Musk, Mark Zuckerberg. ပိာ်ခွါအိၣ်လၢဟံၣ်ဒုးတမၤတၢ်နီတမံၤဘၣ် ဒုးတကမၣ်ဘၣ်. တနံၤညါအံၤန့ၣ်နီၤ ယကိးဝဲဒၣ်ယဖိခွါနီၤ ယတဲအီၤလၢ နမၤမတၤဒ်လဲၣ်နီၤ တဲပျဲယၤနီၤ တဲဒၣ်လၢ ယဂဲၤထၢၣ်ဘီန့ၣ်န့ၣ် ယကွၢ်ဝဲဒၣ်တၢ်ဂီၤမူဒီနံၤ ယပာ်နာ်က့သ့ၣ် တမၤနီတမံၤစ့ၢ်ကီးဘၣ် ကိးညါတခါလၢ အမၤဒုးအီၤယၤမ့ၢ်ဒ်နီၤ အဃိသတးန့ၣ် နသ့ၣ်ညါလီၤနီၤ ပိာ်ခွါအိၣ်လၢဟံၣ်မၤတၢ်ဆံးအါလဲၣ်ဒ်တသ့ၣ်ညါဘၣ် ယဖိခွါတဲဝဲလီၤနီၤ ယကွၢ်တၢ်ဂီၤမူဒီနံၤ ယပာ်နာ်က့တမၤနီတမံၤစ့ၢ်ကီးဘၣ် အိၣ်လီၤတခါလၢကိးညါလၢအဝဲမၤဒုးအီၤယၤမ့ၢ်နီၤ အဃိသတးန့ၣ် ဖိသၣ်နာ်က့သ့ၣ်လဲၤသံလီၤ Thank you ကျေးဇူးတင်ပါတယ်။ Okay နီၤ, ပကနၣ်နတၢ်ကစီၣ်ပမံတချုးဘၣ်, ပကနၣ်မ့ၢ်နတဲသ့ တၢ်ဘျုးလီၤ သရၣ်ဧၢ, တၢ်ဘျုးဖးဒိၣ်နီၤ. အဝဲန့ၣ် ဆူညါတနွံနံၤထီၣ်သီန့ၣ် ပကလဲၤဟးအိၣ်ကိးဝဲဒၣ်နီၤ, အဝဲန့ၣ် Omaha, Omaha အဝဲန့ၣ် နံၤထီၣ်သီမ့ၢ်နီၤ, ယကလဲၤဟးဝဲဒၣ်ဖဲန့ၣ်အဃိသတးန့ၣ် ပှၤလၢမ့ၢ်အဲၣ်ဒိးထၢနုာ်လီၤတိၢ်မၤဘူၣ်န့ၣ်ထၢလီၤနီၤ. ယမ့ၢ်လဲၤလၢပှၤမၤတၢ်ရဲၣ်တၢ်ကျဲၤန့ၣ် ယတအဲၣ်ဒိးလဲၤလီၤသရၣ်အသးက့ဘၣ်မ့ၢ်နီၤ, ဟဲဒီးတၢခံသၢဒီး ဟဲထီၣ်လၢအဝဲန့ၣ်တဲလီၤကန့ၣ် ယမၤတဘူၣ်စ့ၢ်ကီးဘၣ်နီၤ. ဘၣ်မနုၤဃိလဲၣ် ပပာ်ကဲလိာ်သးလၢအလီၢ်အကျဲ, မ့မ့ၢ်လၢအဝဲသ့ၣ်မ့ၢ်တဲလၢ ပကမၤစၢၤကန့ၣ်အီၤဒ်န့ၣ် တၢ်ဂ့ၢ်ကီတအိၣ်ဘၣ်. နာ်က့ယမ့ၢ်လဲၤလၢယကစၢ်တဂၤန့ၣ် ယလဲၤဒၣ်ဒ်သိးလၢ ပှၤလဲၤဟးနီၤ, မ့ၢ်ဝံၤန့ၣ် သုမ့ၢ်ထံၣ်ယၤဒီး သုမ့ၢ်ဟ့ၣ်တိၢ်မၤဘူၣ်အီၤဒ်န့ၣ်နီၤ, ကမ့ၢ်ဝဲဒၣ်တၢ်ကဲဘျုးလီၤမ့ၢ်နီၤ. ဒ်န့ၣ်အီၤဒ်န့ၣ် ယတဲသ့ ယၤယမဲာ်ဆှးသ့စ့ၢ်ကီးလီၤ, ယကလုၢ်သီၣ်ဒိၣ်နာ်က့ smart စီနီၤ, very smart လီၤတၢ်တဂၤန့ၣ် အလီၤဂာ်ကၠီပှၤဒၣ် အိၣ်ဃီနံၣ်အလီၤဂာ်လၢပှၤအိၣ်နံၣ် 30. မူတူစ့ဖိသ့ၣ်ညါစ့ၢ်ဧါ, တၢ်ဒုးကဲထီၣ် မူတူစ့ဖိတသ့ၣ်ညါဘၣ်နီၤ. အဝဲယဆိကမိၣ်သး အဝဲဒီး Joe Biden န့ၣ် ဒ်သိးသိးလီၤ အမံခ့မၤမၤလီၤနီၤ. အဃိသတးန့ၣ် ယတဆိကမိၣ်လၢကျိသီၣ်န့ၣ် အဝဲနၢ်ဟူဘၣ်, ယတဆိကမိၣ်လၢအဝဲန့ၣ် ကဘီယူၤခးလီၤတၢ်န့ၣ် အဝဲနၢ်ဟူဘၣ်. အဝဲမ့ၢ်နၢ်ဟူဒီး အဝဲကတဲလီၤပှၤကမျၢၢ်လီၤမ့ၢ် မ့ၢ်ဧါနီၤ. အဝဲမ့ၢ်နၢ်ဟူဒီး အဝဲကတဲလီၤပှၤကမျၢၢ် ကဟ့ၣ်ဂံၢ်ဘါကမျၢၢ် ကသဆါထီၣ်ကမျၢၢ်ခံလၢ ကမၤစၢၤဒ်ဒ်ဘၣ်မ့ၢ်ဧါနီၤ, ကပာ်ဖျါထီၣ်ဝဲဒၣ်တၢ်တီခိၣ်ရိၣ်မဲလီၤနီၤ. အဃိသတးန့ၣ်နီၤ အဝဲတနၢ်ဟူဘၣ်, အဝဲမံဆိမံခ့ဝဲနီၤ, ဘၣ်သ့ၣ်သ့ၣ်အတနၢ်ဟူတၢ်မုာ်နီၢ်ဘၣ်, ဘၣ်သ့ၣ်သ့ၣ်အမဲာ်တထံၣ်တၢ်မုာ်နီၢ်ဘၣ်နီၤ. အဃိသတးန့ၣ်နီၤ မူတူစ့ဖိဒီး တၢ်ဒုးတၢ်ယၤကဲထီၣ်ဒီး အတသ့ၣ်ညါဝဲဘၣ်မ့ၢ်နီၤ. အဝဲန့ၣ်အီၤဒီး ယကွၢ်ဝဲဒၣ်လၢ အဝဲန့ၣ် evidence အဖီခိၣ်န့ၣ် ယသ့ၣ်ညါလီၤမ့ၢ် အမ့ၢ်သ့ၣ်ညါဝဲန့ၣ် အကတဲလီၤဝဲလီၤ. Alright နီၤ, အဝဲန့ၣ်တၢ်ဘျုးဒိၣ်မးနီၤ, တဟါညါအံၤန့ၣ်နီၤ တၢ်ကစီၣ်ကအိၣ်ဝဲဒၣ်ပှဲၤအံၤလီၤမ့ၢ်နီၤ. ဒီးအဝဲန့ၣ်သ့ၣ်နီၣ်ဘၣ်နီၤ, အဝဲန့ၣ် ဒီပုၢ်ဝဲၢ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်နီၤ, ကွၢ်လၢသုသ့အဖီခိၣ်န့ၣ်မၤစၢၤနီၤ, အဝဲန့ၣ် စ့ dollar 20 န့ၣ် လၢပဝဲအဂီၢ်တမ့ၢ်တၢ်နီတမံၤဘၣ်. စ့ dollar 20 လၢအဝဲသ့ၣ်အဂီၢ်န့ၣ် မ့ၢ်ဝဲဒၣ် ကအီၣ်ဘၣ်ဝဲဒၣ်မ့ၤနီၤ, အဝဲန့ၣ် လၢပှၤအဂၤ 10 အဂီၢ်နီၤ, ထဲန့ၣ်ညါနီၤ. အဃိသတးန့ၣ် နတၢ်မၤစၢၤဖိတစဲးတမှဲၤန့ၣ်နီၤ ကဲဒၣ်တၢ်ဖးဒိၣ်လၢအဝဲသ့ၣ်အဂီၢ်, ဒ်န့ၣ်အသိးပလိၣ်ဘၣ်ဝဲဒၣ်နီၤ တကီၢ်ချၢတကီၢ်သးမုၢ်ဂံၢ်ဖိနီၤ, ဒိၣ်ခိၣ်သးနီၤ, တၢ်သ့ၣ်တဖၣ်အံၤလၢပကမၤအီၤတၢ်ဟဲဖိနီၤ, ပကဆှၢလီၤဝဲဒၣ်နီၤ, ထွံၣ်သ့ၣ်တဖၣ်လၢအဝဲန့ၣ်ဖးပိာ်နီၤ, အဝဲန့ၣ် လၢတၢ်ကတိၤလီၤဘၢတဲာ်ဝဲဒၣ်နီၤ, လၢတၢ်န့ၣ်အဃိန့ၣ်နီၤ, ဝံသးစူၤနီၤ မၤစၢၤနီၤ, တၢ်တသ့ဖဲအသ့မ့ၢ်နီၤ, ဒီး အဝဲန့ၣ် သုဒွးထဲမ့ၢ်ဝံၤဒီး သုမ့ၢ်မၤစၢၤ သုမ့ၢ်သးအိၣ်မၤစၢၤအါထီၣ်ဒီး ပတတြီစ့ၢ်ကီးသုဘၣ်မ့ၢ်ဧါနီၤ. တၢ်မၤစၢၤန့ၣ် မ့ၢ်တၢ်ဂ့ၤလီၤနီၤ. အိၣ်ဒၣ်လၢခဲအံၤန့ၣ် ယဘၣ်ဃုကျဲလၢ ပကဆှၢလီၤဝဲဒၣ်နီၤ, ယဆှၢတိၢ်မၤဘူၣ်အါလံတနံၤညါအံၤန့ၣ်နီၤ. အဃိသတးန့ၣ် ယခံတကံၢ်ထီၣ်လံ မ့ၢ်ဘၣ်တဲန့ၣ်နီၤ, ခံတကံၢ်ထီၣ်လံနီၤ. မူတူစ့ဖိဒီး Joe Biden နီၤ, ဒ်သိးသိးလီၤခံဂၤန့ၣ် မံခ့ခံဂၤလၢာ်လီၤနီၤ. Alright နၤလၢအဂ့ၤကိးဂၤဒဲးနီၤ, အဝဲန့ၣ် comment ဟဲထီၣ်လဲၤလူၤလဲၤဟၢဖၢလီၤဘဲလံ. အဝဲသ့ၣ်န့ၣ်နီၤ, အဝဲန့ၣ် အိၣ်လၢ leader အလီၢ်လၢကျဲဖဲလဲၣ်ဘိလဲၣ်နီၤ, အနံၣ် 10 မၤ NCA တသူၣ်လီၤပာ်တၢ်နီတမံၤဘၣ်, တၢ်စုကဝဲၤမနုၤမတၤနီၤ, တၢခံသၢဘီဒ်န့ၣ်နီၤ, ပယီၤသုးဟဲထီၣ်ပံာ်ပူၤဘီဒ်န့ၣ်နီၤ, အဝဲန့ၣ် ပဖုတၢ်ဝးတၢ်တဘၣ်လၢၤဘၣ်နီၤ. အဃိသတးန့ၣ် ယစံးဘျုးဘၣ်ပှၤကညီဖိကိးဂၤဒဲးနီၤ, ပှၤကညီဖိကိးဂၤဒဲးလီၤ. ယစံးဘျုးဘၣ်အဝဲသ့ၣ်လၢအတၢ်သးအိၣ်လီၤနီၤ. ပှၤကညီဖိသ့ၣ်တဖၣ်အသးမ့ၢ်တအိၣ်န့ၣ် ပှၤတဲအသ့ဖဲလဲၣ်ဖဲလဲၣ်, ပှၤ live ဖဲလဲၣ်ဖဲလဲၣ်, မတၤမးတမၤစၢၤဘၣ်နီၤ. အဝဲန့ၣ်တမ့ၢ်လၢယၤ, တမ့ၢ်လၢပှၤတဲဒၣ်သ့, တမ့ၢ်လၢ social media သ့ၣ်တဖၣ်ဘၣ်. တၢ်န့ၣ်မ့ၢ်ဝဲဒၣ်လၢသုကစၢ်ဒၣ်ဝဲနီၤ, သးလၢအမ့ၢ်ဝဲဒၣ်နီၤ, အဝဲန့ၣ် သးလၢအမ့ၢ်ဝဲဒၣ် သးလၢအအဲၣ်ဝဲဒၣ်ထံကီၢ်နီၤ, စီၤဘးအူကၠံအသွံၣ်ဒၣ်ဝဲအိၣ်ဝဲဒၣ်လၢသုပူၤ, တကးဒံးဘၣ်နီၤ, Smith Dome နီၤ, အသွံၣ်ဒၣ်ဝဲအိၣ်ဝဲဒၣ်လၢပသုးမုၢ်အကျါနီၤ. အဃိသတးန့ၣ်နီၤ, ပဝဲပှၤကညီသ့ၣ်တဖၣ်သ့ၣ်နီၣ်ထီၣ်နီၤ, Smith Dome ဒၣ်ဝဲမ့ၢ်ဝဲဒၣ်ကီၢ်ပယီၤနီၤ, တၢ်ဒီသဒၢသုးမုၢ်ဒိၣ်အခိၣ်ကျၢၢ်အဆိကတၢၢ်မ့ၢ်ပှၤကညီဖိနီၤ. အဃိသတးန့ၣ်နီၤ, ပကဟံးန့ၢ်က့ၤပလီၢ်ပကျဲပလီၢ်ပလၢ်နီၤ, ပတပျဲပှၤပယီၤဖိသ့ၣ်တဖၣ်ထံၣ်ပှၤလၢပမ့ၢ်ပှၤမံၤခိၣ်သိၣ်လၢဘၣ်. ဘၣ်မနုၤအဃိလဲၣ်, ပတမ့ၢ်ပှၤမံၤခိၣ်သိၣ်လၢဘၣ်နီၤ, ပတမ့ၢ်ပှၤမံၤခိၣ်သိၣ်လၢဘၣ်. ပအိၣ်ဒီးတၢ်သ့တၢ်ဘၣ်နီၤ, ပမ့ၢ်ပှၤလၢအဖျဲးနီၤ, ပမ့ၢ်ပှၤလၢအဖျဲးနီၤ. အဝဲသ့ၣ်တဖၣ်ဆီၣ်တံၢ်မၤဘၢပှၤနီၤ, အဲၣ်ဒိးတဲပှၤလၢပမ့ၢ်ပှၤမံၤခိၣ်သိၣ်လၢန့ၣ် ပတူၢ်လိာ်တသ့ဘၣ်နီၤ, ပကပာ်ဖျါထီၣ်က့ၤန့ၢ်အီၤနီၤ, လၢပတမ့ၢ်ဝဲဒၣ်ပှၤမံၤခိၣ်သိၣ်လၢဘၣ်မ့ၢ်နီၤ. Together we are strong, that's right နီၤ, together. တၢ်ဘျုးနီၤ, တၢ်ဘျုးနီၤ, မၤတၢ်ဂ့ၤဧါ, ယွၤဆိၣ်ဂ့ၤ ဟံၣ်ဖိဃီဖိသ့ၣ်ညါဘၣ်နီၤ, ဟးဒီးယွၤတဲတိၢ်မၤဘူၣ်တထံၣ်ဖိထံၣ်ဝါဘၣ်လၢဟံၣ်န့ၣ်, တဘျီခီယဆိကမိၣ်လၢယမုၣ်ကနီၤဒီး တဲကးကီးလီၤ. Okay နီၤ, နၤလၢအဂ့ၤကိးဂၤဒဲးနီၤ, စံးဘျုးစံးဖှိၣ်သုကိးဂၤဒဲးမ့ၢ်နီၤ, စံးဘျုးသုအဘျီဒီးဆံးလံဘၣ်စံးလီၤ. Okay, bye bye.